OK နီၤ, ယကတဲက့ၤသုတၢ်တခါနီၤ, တၢ်လၢပကဲမိၢ်ပၢ်န့ၣ် ပသးဘၣ်ကိၢ်ဘၣ်ဂီၤလၢပဖိဂီၢ်ဆံးအါဆံးအါလဲၣ်န့ၣ် ပဖိအတကျၢၤဘၣ်နီၤ, တသ့ၣ်ညါဘၣ်. အခဲခဲယဖိဒါတဂၤန့ၣ် လဲၤဖုးသးဝံၤ တယံာ်ဒံးဘၣ်, ဖုးသးဝံၤတဟးနီတပူၤဘၣ်, ဟးအမိၢ်တအဲၣ်ဘၣ်, ယံာ်လီၤဒီး အဝဲသးထီၣ်အမိၢ်လီၤဒီး အဝဲလဲၤအီၣ်လၢဘံယၤမးနီၤ. အလဲၤအီၣ်ဘံယၤအဃိန့ၣ်န့ၣ် ကဲတၢ်ကမၤသးဒ်လဲၣ်နီၤ, အမိၢ်သးဘၣ်ဖှီၣ်ထဲလဲၣ်နီၤ, ကိၢ်ကိၢ်ကွၢ်ကွၢ်နီၤ. နီၢ်နီၢ်န့ၣ် ပဖိန့ၣ် ပအဲၣ်အနါကဲတသ့ၣ်ညါဘၣ်မး, အဝဲတဟးဘၣ်ဘၣ်လီၤဒီး အဝဲ အလဲၤအီၣ်လၢဘံယၤမးနီၤ, အကဲ ယဖိဒါမးနီၤ, အလဲၤဖုးသးလၢညါအီၣ်ဘံယၤအီၣ်သံးနီတဘျီဘၣ်. အဃိန့ၣ် ခဲခဲယအီၣ်သံးလၢမနုၤဃိလဲၣ်လဲၣ်ကွၢ်နီၤ, အမိၢ်ဒီးဟီၣ်တပှၢ်လီၤ. ဝံၤလီၤဒီးပဆိကမိၣ်ကကဲ တၢ်မၤလိလၢ အဝဲန့ၣ်ဖိဒီးမိၢ်အတၢ်အဲၣ်တၢ်ကွံအဂ့ၢ်အကျိၤယမးနီၤ, အဃိန့ၣ်န့ၣ် တလဲၤကွၢ်ကွၢ်မ့ၢ်အကဲထီၣ်သးဒ်လဲၣ်နီၤ, ကဲ အီၣ်လီၤဝံၤလံဒီး ဖိဒါန့ၣ် နီၢ်ဂၤဒီးဘံယၤဘၣ်လီၤ, နဲဒိၣ်ဂၤဘံယၤဘျီဘျီဒီး ကဲ ဒၣ်ပံဘၣ်သးအီၣ်နၤ, ယဲဒ်တၢ်အိၣ်နၤမ့ၢ် လၢ ဖရၢ ပူၤန့ၣ် တၢ်အိၣ်ဒီဒူၣ်မးဖိဒါ, လဲၤဟံးအီၣ်ကွၢ်မး, လၢယဲကွၢ်လၢယဲဒိးန့ၣ်တၢ် မ့ၢ်ဆၢန့ၣ် ဘၣ်ဆၢန့ၣ် ဟံးတဟါဒီး 7 န့ၣ်န့ၣ် ဟ့ၣ်နီၤ, phone နီၤ, အီၣ်လီၤဝံၤလံဒီး ဖိဒါန့ၣ် နီၢ်ဂၤဒီးဘံယၤဘၣ်လီၤ, နဲဒိၣ်ဂၤဘံယၤဘျီဘျီဒီး ဖိဒါဧၢ လဲၤအီၣ်ဂၤဒီးဘံယၤဘျီဒုး ယဲယသးလၢ ဖဲလဲၣ်ကးကိးလီၤဒီး အီၣ်မံၤဒီး နဲအီၣ်ဂၤဒီးဘံယၤဘျီဒုးအံၤ တၢ်မၤဖီယဲၢ်, ဆၢထၢၣ်လၢတၢ်မၤလီၤန့ၣ်ဒုး, အီၣ်နီၢ်ကီၢ်ပှၤန့ၣ်, ဒၣ်ပံနၤမၤအီၣ်တၢ်ယဲၢ်မ့ၢ်လဲၣ်, ဖိဒါဧၢ အီၣ်တဂ့ၤ ဖိဒါအီၣ်တဂ့ၤဘၣ် ဒၣ်ပံနၤမၤအီၣ်တၢ်ယဲၢ် ဟိဝါ ဒၣ်ပံနၤန့ၣ်ဒ်မိၢ်, ကွၢ်, ဒၣ်ပံနၤနီၢ်ကီၢ်န့ၣ်, ဘၣ်ဃီလံ, ပပမၤအီၣ်သံး ဒီး, လၢနပၢ်အဲၣ်အီၣ်ဝဲဒီး လၢနပၢ်အဲၣ်, အီၣ်တဂ့ၤ ဖိဒါ အီၣ်ဝဲဘၣ်တဂ့ၤဘၣ်, အီၣ်လီၤကဲဒံးလီၤ, နအီၣ်လီၤကဲဒံးလီၤ အီၣ်လီၤတဂ့ၤ, ဟဲကိးနပှ့ၤကဆါနီၤ ယမ့ၢ်န့ၢ်ဘၣ်န့ၣ် အီၣ်လၢဝံၤန့ၣ်, ဖိဒါန့ၣ် ကွၢ်န့ၣ် အီၣ်လၢတဂ့ၤ အကးကိးဒၣ်ဝဲလဲၤသံနီၢ်ကီၢ်လၢခိန့ၣ်, လူဝဲလီၤ, အဲၣ်ဒိးဟး အဲၣ်ဒိးဟး အဲၣ်ဒိးမၤတၢ်, နပတဲနၤ ပှၤအိၣ်လၢဟံၣ်နာ်က့ ပဟးဂီၤအိၣ်က့ၤ, ပှၤအိၣ်လၢဟံၣ်ဧါန့ၣ် ပှၤဟးန့ၣ် အဟးနာ်က့တမ့ၢ်အဟးမၤတၢ်, ဟးလိာ်ကွဲဟးတၢ်ဝဲတဒံး, ဟးလၢကၠိလီၤလီၤ. တဲဟးဒံးဒံး နံၣ်ပှဲၤလံ လွဲလၢဒံးဒံး ကၢ်သိး နီၢ်ဆံးတဲတၢ် အလီၤကဲမွဲလီၤ, အဝံဝံဘၣ် အီၣ်ညီနုၢ်ဘၣ် အဝဲန့ၣ် ကးန့ၢ်ကိး ကးန့ၢ်ကိးလီၤ, န့ၣ် ဟါ, အီၣ်ဝဲလၢာ်လၢာ်ဧါ, အီၣ်ဝဲလၢာ်လၢာ်ဧါ, အီၣ်ဝဲလီၤဘၣ် နအီၣ်ညီနုၢ်ဘၣ် နအီၣ်လီၤဘှံးလၢ်ဘၣ်, ကွၢ်, နခုဟီန့ၣ်, ဟဲဒုးအီၣ်ဘၣ်နမိၢ်န့ၣ် အီၣ်ဝဲလီၤယၤ, ဒုးအီၣ်စါကွၢ်ကဲ, နက့ၤနၤဘၣ် မၤတက့ၢ် မၤတက့ၢ် မၤတက့ၢ်, လီၤဆံၣ်ဖဲန့ၣ်နီၤ, အီၣ်လီၤယဲ. မ့ၢ်လါတၢ်န့ၣ်. အီၣ်လီၤ. အီၣ်အီလၢာ်ဝံၤလီၤ အီၣ်လီၢ်ခံအီၣ်လၢာ်တဂ့ၤ. အီၣ်တၢ်တကွံာ်ဒၣ်တဲဝဲဒၣ်. ကွၢ်ဒိးန့ၢ်ဘၣ်. ယကွၢ်တကွၢ်ပှၤဒီဖိမိၢ်ခံဂၤ, ကွၢ်ပှၤဒီဖိမိၢ်ခံဂၤ, ဟဲဒိးန့ၢ်ဘၣ်ဒီဖိမိၢ်ခံဂၤတၢ်. အိၣ်မ့ၢ်အိၣ်ဒံး အိၣ်မ့ၢ်. အတခးဝဲဒၣ်. တၢ်န့ၣ်မဟါပှၤပာ်ဖးယံာ်လံ ယတဲနၤပာ်နနာ်က့ဒၣ်. ဒီးမဟါအိၣ်လၢအံၤမး. ဒၣ်အီၣ်လၢဂ့ၤ ဟဲကိးနမိၢ်အံၤန့ၣ်. ပှံယါတၢ်ဟဲကဒီး ပှံတၢ်ဃုာ်ဒီးယၤန့ၣ်. အီၣ်ဝဲလီၤကဲ အီၣ်ဝဲညါ အီၣ်လၢဝံၤအီၤန့ၣ်. အီၣ်လၢဂ့ၤလီၢ်ခံ. ဟဲကၠီယအီၣ်လၢကဲနၤ, ဟဲကၠီယအီၣ်လၢကဲနၤ. တၢ်ယအီၣ်န့ၢ်ဘၣ် မုၢ်ဟါလီၤတၢ်ချံယၤ အီၣ်ဘံယၤမးပ့ၢ်. ဝါ, အီၣ်မးတပ့ၢ်မုၢ်ဟါယၤ. အယအီၣ်လၢကဲဒၣ်လံ. နတၢ်အီၣ်ကဲယၤ. မ့ၢ်ဟီလံ. ပဒါဆီယီၤန့ၣ်, တဲယီၤဒိ တဲယီၤန့ၣ်, တဲယီၤန့ၣ်, တဲယီၤန့ၣ်. အကဲပိာ်ယူၤ, ပဒါဒီး အဂ့ၤဒီး အဲၣ်ဒိးဂ့ၤ, အဲၣ်ဒိးဂ့ၤမိၢ်မိၢ်န့ၣ်, နမၤမိၢ်မိၢ်ညါ, မၤဟီမိၢ်မိၢ်ညါန့ၣ်န့ၣ်, ပဒါ တၢ်ဆံထံလီၤ အလိၣ်တၢ်ဆံထံ, ပဒါတၢ်ဟးဂ့ၤ, ဟီလဲၣ်, ဖိခွါဟီဂ့ၤလံ ကဒိလၢဖိခွါဂီၢ်, ပဒါ ပဒါ ပဒါနမၤမိၢ်မိၢ်ဝဲ, အကဲထံလဲၣ်. ပဒါနမၤမိၢ်လီၤဝဲ ဟီလၢမိၢ်, sorry ဒီး, sorry ဒီး, Oh my God. ပဒါ, ယဖိခုၣ်, ပဒါ, အမိၢ်မိၢ်ဟီလံ, မိၢ်ဟီဒါပံၤဟီဒါဂ့ၤက့ၤ, ပဒါ, နလူလူ, အီၣ်က့ၤနၤမ့ၢ်ယဲ, ယမိၢ်နၢ်စူၤဂၤဒီး တမ့ၢ်သံ, ခဲ ခဲ ခဲ, ဝဲ, န, နကွၢ်, န, နကွၢ်ဒါပံၤန့ၣ်, အလဲၤမၤမိၢ်ဒ်လဲၣ် အမိၢ်ဟီၣ်ငါဟါ, အမိၢ်ဟီၣ်လၢဝဲဟီၣ်ဖိဂ့ၤ အမိၢ်ခံက့ၤ. အဝဲဟီၣ်လၢမၤ, အဝဲလၢဆီၣ်မိၢ်အမၤ, အမိၢ်ဟီၣ်လၢဝဲဟီၣ်ဂ့ၤက့ၤ. ပှၤဂဲၤနၤ အဂဲၤနၤလၢ, မ့ၢ်န့ၣ်, ယအီၣ်ထီၣ်တၢ်လဲၤလဲၤက့ၤဘျါလဲၣ်, အံၤဒါပံၤဟီၣ်, ဒါပံၤဟီၣ်လံ, ဘျီဒ်မုၢ်တၢ်ဆီၣ်က့ၤအမိၢ်ဂၤလၢ နလူလူနကဲ နလူဝဲဆီၣ်မိၢ်မိၢ်, မိၢ်မိၢ်ဟီၣ်လံ, go go, go go go, hello ဒါ, အခဲန့ၣ်နၤလၢ နဖိဒါန့ၣ်, ဟးတဂ့ၤ, sorry, ဖိဒါဟဲတဲမိၢ်မိၢ် sorry, ဖိဒါ, ဟဲတဲမိၢ်မိၢ် sorry, ဖိဒါ, ဖိဒါတဲမိၢ်မိၢ် sorry, ဟဲလဲၤတဲမိၢ်မိၢ် sorry, နကဖိဒါဟီၣ်, နကဂၤနဲနဂဲၤနမိၢ်လၢနီၢ်ဟီၣ်လံနၤ, မ့မ့ၢ် အပၢ်တၢ်က့ၤဟဲလီၤကွၢ်ဝဲဒိဝဲ ဖိဒါဒီးနီၢ်ကီဒီးဝဲ, အပၢ်ဆိလီၤနီၢ်ကီယဲ, ယဆိအနီၢ်ကီဒီးယဲ, အအီၣ်ဒၣ်ပယီၤယလဲၤအီၣ်ကဲတၢ်ယကအီၣ်ကဲနၤမး ယအီၣ်ထံၣ်အ He's lying. He's lying. He's lying. He planned it, yeah. Just then. No. I was with him. ယလဲၤအီၣ်ကဲမးမးမံၤန့ၣ်မ့ၢ်ကၠီ, ကွၢ်လၢဆီယၤမိၢ်, ပကဲနၤ နၤမၤမူလၢ ကဲ, ကဲ မ့မ့ၢ်တဲ sorry တဲက့ၤ, လၢနၤတဲတဲခါယဒိနၤ, Mommy sorry. Mommy sorry မ့ၢ်ဂၤတဲ mommy sorry, နပၢ်ဘၣ် နဘၣ်, sorry, yeah sorry. ဒၣ်ပ့ၤကဲဒၣ်မူအမိၢ်ဟီၣ်ဒၣ်, ပှၤဂဲၤနၤလၢဒၣ်, ဖိလိာ်ကွဲနၤလီၤန့ၣ် နက့ၤ ပှၤမၤတ့ၢ်, ဒၣ်ပ့ၤနၤယၤဂဲၤဒၣ်အမိၢ်လီၤ တဆီဂဲၤအမိၢ်ဘၣ်, လၢဆီမိၢ်ဘၣ်လီၤ, ဆီဝံၤလံ, ဆီဝံၤလီၤ, ကစၢ်အီလီၤထံချံၣ်သံအနထံဂၤဒီး, ထံချံၣ်ဂၤဒီး နလၢဝံၤလၢဆီမိၢ်, I didn't do anything. နလၢဝံၤလၢပာ်လဲၣ်, ဖိဒၣ်နၤဂဲၤနတဆီမိၢ်န့ၣ်လဲၤအိၣ်ဖဲလဲၣ်, ဒၣ်ဖိအဂ့ၤနၤလီၤ ပဂ့ၤနၤလီၤ, လၢပဝဲလီၤ, နကွၢ်တၢ်ဒုးနံၤဝဲနၤန့ၣ် ခိၣ်ဘိက့တံၢ်, ဆိကမိၣ်ဒၣ်ပ့ၤနၤက့ၤအီၣ်လဲၤလူၤ, အီၣ်လီၤဝဲက့ၤလဲၣ်, ဒိၣ်ဂီၤလဲၤလူၤလဲၤတဂ့ၤ, တၢ်တဂ့ၤလၢၤဘၣ်နီၤ, ဒၣ်ပ့ၤမ့ၢ်အီၣ်ဘံယၤဒုး, ဒီးဘၣ်လံလၢခံ, နလဲၤဟံးက့ၤနကိာ်ဖဲလဲၣ်, နလဲၤဟံးက့ၤနကိာ်ဖဲလဲၣ်, ဘံယၤကိာ်န့ၣ် လဲၤဟံးက့ၤဖဲလဲၣ်, လၢတူၢ်ယဲပူၤန့ၣ်, စဲးဒဲးနၤတသ့ၣ်ညါဘၣ်, နမၤသ့ယဲလီၤ, မၤသ့လီၤဒုး နတဆီနမိၢ်ဘၣ်န့ၣ်, ဒၣ်ဘၣ်ဂ့ၤနၤလီၤ, ပူဂ့ၤနၤလီၤ. ဖိဒါဆီက့ၤမိၢ်မိၢ်ဧါ, ကဲမိၢ်မိၢ်, sorry မိၢ်မိၢ်ဒဲး, အဂ့ၤလိာ်ကွဲလီၤဒီး, အဂ့ၤလိာ်ကွဲလီၤမိၢ် sorry, နမိၢ်ကွၢ်အံၤမ့ၢ်တၢ်ယဲ, sorry, sorry. နက့ၤ နတတဲပျးနမိၢ်ဆိဆိဘၣ်လီၤ, နကဲကဲလၢနမိၢ်ဟီၣ်လီၤ, မိၢ်သးဘၣ်ဒိယဲ မိၢ်မိၢ်မၤသ့ၣ်ဘၣ်ဒီး နဟးမၤန့ၣ်, နဂဲၤလၢစဲးဖိဘၣ် နသယုၢ်စီၤန့ၢ်ယဲနီၤ, ပှၤပူၤဒံး, ပှၤပူၤဒၣ်န့ၣ် ဝါဝါမိၢ်မိၢ်မဲာ်သၣ်, sorry ဒီး, sorry mommy, sorry, ဝဲဒၣ် ဟးက့ၤမိၢ်မိၢ်ယါန့ၣ်, လဲၤအီၣ်ဒၣ်, လဲၤအီၣ်ဒၣ်, Are you okay? Let's go. နမ့ၢ်ဧါ, Let's go. Let's go, let's go. န့ၣ် ဒၣ်လဲၤ, ဖိဒၣ်မၤ, ဖိမၤန့ၢ်တၢ်ဝံၤလံ, ဖီဒၣ်ဝံၤလံ, အဝံၤဝဲန့ၣ်, Let's go. လဲၤ, လဲၤ, Are you okay, okay? လဲၤ, လဲၤ, မၤဒ်န့ၣ်ဂ့ၤ, ပှၤကလဲၤကွဲလၢ ပှၤကပာ်နၤ YouTube ခါမးန့ၣ်ဒုး, မိၢ်မိၢ်တဲဝဲဒၣ် တၢ်မ့ၢ်မၤစၢၤဝဲ YouTube န့ၣ် တၢ် YouTube ထီၣ်ဘျီဃီဒီး တၢ်ဃးတၢ်ထီနီၢ်ကီၢ်မ့ၢ်ပာ်လီၤနီၢ်ကီၢ်ဒုးနီၤ, ဖိဒၣ်နာ်က့ဟးဂဲၤနၢ်ကၠိယဲ, ဂဲၤညီမိၢ်မိၢ်ဟီၣ်ညီနီၢ်ကီၢ်, နၢ်ကၠိဒီးဖိဒၣ်နာ်က့, အခဲခဲန့ၣ်, အခဲခဲန့ၣ် ဖိဒၣ်ဂဲၤဒီး, ဂဲၤဒီးအမိၢ်ဟဲက့ၤဂ့ၤလၢတၢ်နီၢ်ကီၢ်လၢအမိၢ်ဟီၣ် ပှၤထဲလၢသးထီၣ်တၢ်သးတၢ်, တၢ်ထီၣ်, န့ၣ် နကွၢ်ဆီၣ်ဝဲလဲၣ်လူ, နကွၢ်လၢန့ၣ်, မၤဆီၣ်က့ၤဝဲဆီၣ်က့ၤအမိၢ်, လၢခံန့ၣ်ဂဲၤဒံးဘျီဘျီဒံးဧါ, ဂဲၤစုစုဒံးဧါ, ဟါ, နနဂဲၤနတတဲကျၢၤမိၢ်နီတဘျီလၢၤ, ဘျီဒီးမိၢ်မိၢ်ဘၣ်ဟီၣ်ကိးထူလံန့ၣ်, နဆိကမိၣ်ယၤလီၤ, အခါတယၤ, နဆိကမိၣ်နီၢ်ကီၢ်ဧါ. ဆိကမိၣ်နီၢ်ကီၢ်, ယဆိကမိၣ်နီၢ်ကီၢ် ယတၢ်ဘံၣ်မၤဆီတၢ်န့ၣ်. အလဲၤဟံးတၢ်ဖဲလၢညါဘၣ်, ကဲ ဖိခုၣ်န့ၣ် နဆိကမိၣ်နီၢ်ကီၢ်အခါတယၤ, ဖိခုၣ်, နဆိကမိၣ်နီၢ်ကီၢ်, ဖိခုၣ်အသ့ၣ်ညါဝဲဒီး တၢ်ကးကိးလီၤ တၢ်ဟးဘိၣ်လီၤနၢ်စိၤတၢ်လီၤ, နလဲၤသ့ၣ်ညါယဲလီၤ. နသ့ၣ်ညါယဲ, နခုၣ်အတဲမိၢ်ယဲ တဲအတၢ်ကးကိးလီၤ အတၢ်ဟးလူလီၤဝဲလီၤ, အတၢ်ဟးလူလီၤထံလီၤ, ကဲ, နဆိကမိၣ်ယဲလီၤ, တဲလၢတဲတဲလၢကွၢ်တၢ်က့ၤ, တၢ်ပှံၢ်ထီၣ်တၢ်ယဲ, ပဆိကမိၣ်, အဝဲဖိဒါဆိကမိၣ်အဂဲၤတၢ်မူ အတၢ်ကဲတၢ်ပှၢ်တၢၢ်လၢအဝဲဟီၣ်ဂဲၤလၢကၢ်, အဝဲက့ၤလံဝဲဒၣ်ဟဲက့ၤထံဆူဝဲဒၣ်မ့ၢ်ထံလၢတဘိတဘိ. န family နကဲ, Junior, Junior, Coco, Coco, Coco ဒၣ်လီၤဆီဒီးအဝဲန့ၣ်တၢ်ပယံဘၣ်, Coco, အဝဲ, အညါအံၤဖိဒါ, အဂ့ၤအမိၢ်, တၢ်တၢ်ဂ့ၤလၢကွဲတဲဝဲ ပဒိဝဲ family အ YouTube နီၢ်ခါဒံးဝဲန့ၣ်, ပဒိဝဲတၢ်လၢ, အကၠီဂ့ၤလၢကွဲက့ၤလၢတၢ်နီၢ်ကီၢ်လီၤ. ဆၢလီၤ ဆၢလီၤ. တမ့ၢ်ထဲလၢအဝဲန့ၣ် တမံၤမံၤန့ၣ် comment လၢဝဲဒၣ် ယဖိဒါတၢ်တအီၣ်သံနီတဘျီ, အဝဲတအီၣ်သံနီတဘျီ, အီၣ်သံအမိၢ်ဟီဝဲ, တၢ်အမိၢ်သးဘၣ်ဒိ မိၢ်သးဘၣ်ဒိ ယဆိကမိၣ်နီၢ်ကွၢ်လီၤဝဲ, နဖိဒီးတအီၣ်သံနီတဘျီ နဘၣ်ယဲၢ်. တဲပျးက့ၤ နီၢ်နီၢ်န့ၣ် ယဖိဒါသ့ၣ်ညါဝဲမး, အနီၢ်လံဝံသ့ၣ်ညါဝဲ, တဂၤဘျီဒီး ဖိဒါဒီးယၤသၢဂၤလီၤ. OK နီၤ ပကမၤတၢ်ဝဲတၢ်အီၣ်မူဖဲလီၤ, ပဂဲၤလိာ်ကွဲလၢယၤလီၤ ဂဲၤလိာ်ကွဲနီၢ်ကီၢ်လီၤဒီး, အဝဲလဲၤလၢလိၣ်ကမၣ်ဃီ, လဲၤကဲဖိဒါမၤတၢ်တၢ်အီၣ်မူကဲ, ကဲ bye bye, ဖိဒါပ့ၤမၤတၢ်ဂ့ၤတၢ်အီၣ်မူဒံး. Subscribe, like, subscribe. ဘၣ်တဲကလဲၣ်, sorry မး sorry, sorry mommy န့ၣ်, တဲ sorry mommy. Sorry mommy. See you. တၢ်ခါအံၤဘၣ် ဂဲၤလိာ်ကွဲခံဂၤလီၤ. ဂဲၤလိာ်ကွဲခံဂၤလီၤ, နၤန့ၣ်ယၤခံဂၤလီၤနီၤ. တၢ်ကမၣ်အိၣ်ဒီးယၤလီၤ, sorry လီၤ mommy ဧၢ. ကဲ, အဝဲန့ၣ်န့ၣ် သုထံၣ်ဘၣ်နီၤ ပတဒိဘူးတၢ်ဘၣ် မ့ၢ်ပတဂဲၤယါနီတဘျီဘၣ်မး ပသးထူအီၣ်ဘၣ်ယလဲၤမဆါယအိၣ်ဒီးယဖိဒါ, အဝဲအမိၢ်လဲၤဒွးထဲလၢခံမး, ဘူးထီၣ်ပဂဲၤယါန့ၣ်, ဒီးအဃိန့ၣ် ခဲခဲအံၤန့ၣ် ပကပျးကနၤလၢပစးထီၣ်မၤခီၣ်ထံးကလဲၣ်နီၤ, ဒီးပဆိကမိၣ်ဒၣ်လၢ အတမ့ၢ်တယိၣ်စီၤဘၣ်နီၤ အကဲနီၢ်ကီၢ်လီၤမး, အသးဘၣ်ဒိနီၢ်ကီၢ်လီၤမး နာ်က့ အတဘၣ်ဂီၢ်ဒံးဘၣ်ခဲအံၤ နယပာ်လီၤတဘူၣ်ဘၣ် ဘၣ်ပာ်လီၤလၢလၢခံစ့နီၤ, အယကပာ်လီၤက့ၤလၢခံတဟါနီၤ အယဒိတဟါဃီပာ်လီၤတဘူၣ်ဘၣ်မး, အဝဲ အသးထီၣ်တၢ်ဘျီဒီး အဟီၣ်ဝဲနီၤ ဟီၣ်နီၢ်ကီၢ်လီၤနီၤ, အန့ၣ်လဲၤလဲၤကွၢ် ကဲ ခဲခဲနီၤ, ဘံယၤတကိးနီၤ သုထံၣ်ဧါ, ယကမၤ surprise ယမါလၢယဖိဒါမး, ကဲတၢ်ခဲအံၤ ဘံယၤတကိးအိၣ်ဖးယံာ်လံ အိၣ်ဖဲန့ၣ်ဘၣ် ဒုးအီၣ်ယံာ်ဒုးအီၣ်ဘၣ် ယပၢ်ဖဲန့ၣ်မးမး, အဃိန့ၣ်ဟါညါအံၤန့ၣ် ပကမၤယါလဲၤကွၢ်စးဝါနီၤ, အဝဲအိၣ်ခိးကွၢ်နီၤ, ယကလဲၤကိးယဖိဒါ, ယဖိဒါန့ၣ် အဝဲန့ၣ် အဖှဲးသးဝံၤမး ဖှဲးသးဝံၤတုၤလၢခဲအံၤန့ၣ် အဝဲ တဲယါလဲၣ် အဟးမိၢ်တအဲၣ်ဘၣ်, အမ့ၢ်အီၣ်တၢ်န့ၣ် မ့ၢ်စံၣ်အီၤဖဲမိၢ်တဲန့ၣ် ပဘၣ်နၤလဲၣ်, အတၢ်မိၢ်ဟးမၤသးတၢ်လံနာ်က့ အအိၣ်ဝဲတကဲလၢၤဘၣ် မၤတကဲလၢၤဘၣ်, အဃိန့ၣ်တဟါညါအံၤန့ၣ် ပကမၤယါလဲၣ် ဘံယၤတကိးကွၢ်နီၤ, ယကမၢယဖိဒါအီၣ်ဘံယၤကိးမး, အိၣ်ခိးကွၢ်နီၤ, အအီၣ်ဝဲလၢာ်လၢာ်, ကလဲၤကွၢ်, OK ယကလဲၤကိး, ယကပာ်လၢပတူၢ်ယဲၢ်ပူၤဖဲ, ပာ်တူၢ်ယဲၢ်ပူၤဖဲနီၤ, ပာ်တူၢ်ယဲၢ်ပူၤဖဲ, ဘၣ်ယကမၢယဖိဒါလဲၤကိး ပယၤအိၣ်ဖဲမးမးလဲၣ်, ယကမၢ ခဲမဟါမး, ကဲပကမၤယါလဲၣ်န့ၣ် ကလဲၤကွၢ်နီၤ, ကဲခဲအံၤဖိဒါ ကမၤ surprise အမိၢ်, မၤ surprise အမိၢ်လၢကအီၣ်ဘံယၤ, မိၢ်ဘံယၤကိးန့ၣ်အိၣ်ဖဲလဲၣ်, တၢ်ကိးန့ၣ်, လဲၤလဲၤလဲၤမၤလၢတၢ်မဲာ်ညါ, ထံချီ လဲၤထိၣ်တြီၤဝဲထံချီန့ၣ်ဒ်သိး, လဲၤကွၢ်, ကဲ, ဘီၣ်လီၤခိၣ် ဘီၣ်လီၤခိၣ်, ဘီၣ်လီၤ ဘီၣ်ဝံၤလီၤယဲန့ၣ်လီၤ, လဲၤလူဝဲဖဲန့ၣ်, ကဲဘံယၤကိး ကွၢ်ကွၢ်, ကွၢ်, ဘံယၤကိးအံၤ, ဝဲဒၣ်လူဝဲနီၤ, လူလီၤ, ဆဲးဆူယီၤပူၤယဲနၤ, ဆဲးဆူနၤ, မီၢ်ကိၣ်တထိၣ်ထီၣ်ဝဲအထံဒံး, အထံဒ်သိးတဟးဂီၤလၢ, ယကဘၣ်မၤမတၤထံဒီးဘၣ်, ဘီစးဝဲ, ကနၣ်အံၤဘိလီၤထံခါန့ၣ် ထံချီန့ၣ်, ဟါ, နဲဒံးဧါ, အနဲဝဲ ကဲဖိလီၤဘၣ်နၤ, ကဲဆူကနၤ, က့ၤပာ်လီၤဖဲ မ့ၢ်တဲမ့ၢ်လီၤနၤယနီၤ, မ်ယဲအိၣ်မုာ်အီၣ်စါဝဲဘ့ၣ်အကွဲးတၢ်န့ၣ်, တဲအီၣ်စါဝဲလီၤမ့ၢ်ယဲန့ၣ်, မ့ၢ်တဲအီၣ်တဂ့ၤ အီၣ်စါဝဲကဲလဲၣ်တၢ်န့ၣ်, ထံၣ်န့ၣ်အီၣ်ခဲ, ဘိလီၤတၢ်န့ၣ်, ဘိ အံၤဒ်သိးသိမးလီၤ, န့ၣ်လီၤနံၤယဲ ဖိဒါန့ၣ်န့ၣ် တဲန့ၣ်နီၤ, ကနၤထီၣ်သးဘှဲကနၤ, မ့ၢ်ဘိမ့ၢ်ပှဲၤယဲ, ဘိဒံးအပှဲၤကလီၤန့ၣ်, မ့ၢ်ဖီၣ်လီၤပၠးထီၣ်အၢန့ၣ်ဘၣ်, ဟ့ၣ်ဒ်သိးသိန့ၣ်, က့ၤက့ၤမၤကတံၢ်အကိၣ်န့ၣ်, ပဖဲတူၢ်ယဲပူၤန့ၣ်, နတၢ်မၤပိၢ်စၢ်ယၤန့ၣ်, မ့ၢ်ဘၣ်ပာ်ယၤလီၤ, ဘၣ်ဒိဃာ်, ဘၣ်ပာ် GoPro ဝဲဖဲအလိၣ်န့ၣ် မ့ၢ်ဟဲက့ၤ, လၢမ့ၢ်ဟဲက့ၤ မ့ၢ်ဟဲက့ၤ မ့ၢ်အိၣ်ဘၣ်တီၤမးပာ်လီၤ GoPro ဝဲဆီလီၤဝဲလၢ ဘၣ်ဒိလၢ GoPro, ဘၣ်ဒိလၢနၤလီၤ, တၢ်ကိးမၤတၢ်ကလဲၣ်, အီၣ်ပျးဒီးနီၤ, လီၢ်ခီပယီၤကဲ, နလူန့ၣ်တဲက့ၤနီၤ, ကဲခဲအံၤပက့ၤလဲၤဟံး GoPro ဘၣ်ဆၣ်ယၤနီၢ်ဖိဒါနီၤ, နီၢ်ဖိဒါနမ့ၢ်တဲဒုး, ဘၣ်မၤလၢခဲမဟါနီၤ, ခဲမဟါနၢ်ကွၢ်ပဟဲက့ၤကွၢ်တၢ်အိၣ်မူအဂၤ မ့ၢ်အပှၤမ့ၢ်အိၣ်ဒီဒူၣ်န့ၣ်, ပှၤဂီၤလၢပတုၤအဃဲ, ကပာ်လီၤပျၢ်လိၣ်နီၤ, ပခဲအံၤပကလဲၤဟံး GoPro ပကစးဝဲနီၤ, OK, ပပာ်ဃာ်ပ camera ဖဲနီၤ, ပာ် camera ဖဲဖျၢၣ်, ပာ် camera ဖဲ, လီၤဒီး, ပသ့ၣ်ညါဒုးသ့ၣ်ညါဖိဒါဂၤလီၤ, နလူဝံၣ်တဂၤလီၤ ဆ့ၣ်နီၤဖဲ, ခဲမဟါပမ့ၢ်ကွၢ်တၢ်အိၣ်မူမးပကလဲၤထုးထီၣ်, ယမ့ၢ်ဖိဒါလဲၤထုးထီၣ်, ပကမၤကွၢ်ကွၢ် အခိၣ်နီၤ ခဲမဟါမးခဲခဲယၤ, အလဲၤဒွး test မး လဲၤဒွး test မ့ၢ်က့ၤမး ကွၢ်ကပှံၢ်ထီၣ်ဆံးဒီးန့ၣ်, ပှံၢ်ထီၣ်မးတဲဆဲးက့ၤ, အယအိၣ်မုာ်ဝဲ ယအီၣ်စါကွၢ်လီၤဒီး, မ့ၢ်တဲမ့ၢ်သ့မးမး တယိၣ်စီၤမ့ၢ်လီၤနၤယဲ, နမၤဘၣ်, မၤဘၣ်နီၤ, ဟဲတဲဒၣ်ဒါပံၤနီၤ, ယဲယတဲအီၣ်ဒၣ်ဝဲဘျီခီၣ်လီၤ, ယဲန့ၣ်နီၤ, ဘၣ်စးထီၣ်အီၣ်လၢန့ၣ်, ကဲဖိဒါန့ၣ်ဘၣ်တဲပၠးမူမူလၢန့ၣ်, နလူဝံၣ်, ဒါပံၤအီၣ်တၢ်ခါန့ၣ်န့ၣ်ဘၣ်, ဒီးယအီၣ်ကိးလီၤအိၣ်ကိးလီၤအိၣ်ဖးယံာ်လံဒီးတဲယဲန့ၣ်နီၤ, အပာ်မ့ၢ်န့ၣ်ဖးယံာ်လံဒီး အအီၣ်နီတဂၤဒီး ယအီၣ်စါကွၢ်လီၤဒီး, OK နီၤ, OK, အဝဲန့ၣ် မိၢ်ပၢ်တၢ်အဲၣ်တၢ်ကွံ တၢ်ဘၣ်ယိၣ်ဘၣ်ဘီ,